လၢအိၣ်ဆူၣ်အိၣ်ချ့ကိးဂၤဒဲးနီၤ, ဂီၤနံၤဟါလၢအဂ့ၤလီၤ ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ မ့ၢ်ဝဲဒၣ်လါ November 24 သီ 2022, ဒီးဒ်ညီနုၢ်အသိး ပကဟဲ update လိာ်သးတၢ်ကစီၣ်ဒ်ယတဲညီနုၢ်အသိးသ့ၣ်တဖၣ်န့ၣ်လီၤ. ယတဲတၢ်ကစီၣ်ဝံၤမုၢ်ကအုတဘိလံ, ခဲအံၤဟဲကဒါအံၤအသီတဘိန့ၣ်လီၤ. ဒီး original တၢ်ကစီၣ် link လၢယကွၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲ YouTube အ link အဖီလာ်န့ၣ်နီၤ, လဲၤကွၢ်ဝဲဒၣ်သ့မ့ၢ် Facebook န့ၣ် link တအိၣ်ဘၣ်, ဒီး comment comment မ့ၢ်အိၣ်ဒီး ပကဟဲဖးလီၢ်ခံကတၢၢ်န့ၣ်လီၤ. မ့ၢ်တအိၣ်ဘၣ်သ့တဘၣ်တၢ်နီတမံၤဘၣ်နီၤ. တၢ်ဂ့ၢ်လီၤဆီနီၤ တမ့ၢ်ဝဲဒၣ် Russia Ukraine တၢ်ကစီၣ်ဘၣ်တခါန့ၣ် ပကတဲဝဲဒၣ် တၢ်ကစီၣ်တၢ်ပိာ်ထွဲလိာ်သးလၢဘၣ်ဃးလၢထံကီၢ်ဂၤနီၤ. ခဲအံၤန့ၣ် အဝဲဒၣ် South Korea ကီၢ်ခိၣ်လၢအမ့ၢ်ဝဲဒၣ် Yoon Suk Yeol နီၤ, ဒ်သိးပသ့ၣ်ညါတၢ်လီၤ. အဝဲဒၣ် Korea ကီၢ်ခိၣ် South Korea နီၤ, တမ့ၢ်လၢ North ဘၣ်နီၤ, တမ့ၢ်လၢ Kim Jong Un ဘၣ်. South Korea ကီၢ်ခိၣ်ခံဂၤန့ၣ် အဝဲဆူၣ်မးနီၤ, တဒ်သိးလၢအပူၤကွံာ်တဂၤဘၣ်. အဝဲဂုာ်ကျဲးစၢးမၤလဲၤထီၣ်လဲၤထီဝဲဒၣ်အထံအကီၢ် ဘၣ်ဃးလၢတၢ်စုတၢ်ကဝဲၤ ဘၣ်ဃးလၢနီၢ်ကစၢ်တၢ်ဒီသဒၢထံကီၢ်သ့ၣ်တဖၣ်န့ၣ်နီၤ. ဒီးအဝဲအၢၣ်လီၤဝဲဒၣ်တနံၤညါအံၤနီၤ, တဲဖျါဝဲဒၣ်လၢတၢ်ကစီၣ်အပူၤန့ၣ်လၢ South Korea န့ၣ်နီၤ အၢၣ်လီၤဝဲဒၣ်လၢကမၤဝဲဒၣ်တုၤလၢ ကတ့ဆါဝဲဒၣ်တၢ်စုတၢ်ကဝဲၤမ့ၢ်နီၤ, ကတ့ဆါဝဲဒၣ်တၢ်စုတၢ်ကဝဲၤ technology လၢအပီၣ်ထီၣ်သီ, ပီၣ်ထီၣ်သီသ့ၣ်တဖၣ်န့ၣ် ကမၤဝဲဒၣ်လၢ world rank လွံၢ်မ့ၢ်နီၤ, top four နီၤ, လၢခီပညီ လွံၢ်ဂၤတဂၤနီၤ. ခဲခဲအံၤန့ၣ် အဝဲ ခဲခဲအံၤန့ၣ် ဟီၣ်ခိၣ်ဒီတဖျၢၣ်န့ၣ် ပှၤလၢအထံကီၢ်လၢအတ့ဆါဝဲဒၣ်တၢ်စုတၢ်ကဝဲၤကျိသ့ၣ်မတၤသ့ၣ်နီၤသ့ၣ်တဖၣ်န့ၣ်နီၤ, နီၣ်ဂံၢ်တၢန့ၣ် အမဲရကၤ, ခံန့ၣ် Russia, သၢန့ၣ် France နီၤ, French, လွံၢ်န့ၣ်, လွံၢ်န့ၣ် လၢအပူၤကွံာ်န့ၣ် Germany နီၤ. ခဲခဲန့ၣ် အဝဲဒၣ် ခဲခဲန့ၣ် လွံၢ်န့ၣ် အိၣ်ဝဲဒၣ် Germany ဒီး China နီၤ, အဝဲဒၣ်ပြၢလီၤအသးနီၤ, လၢအဝဲသ့ၣ်တ့ဆါဝဲဒၣ်ကျိဝၣ်သ့ၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ်နီၤ. ဒီးလၢတၢ်ကဲန့ၣ်အဃိန့ၣ်နီၤ South Korea အကီၢ်ခိၣ်န့ၣ် တဲလီၤဝဲဒၣ်လၢသးကမၤဝဲဒၣ်တုၤလၢ South Korea န့ၣ် ကတ့ဆါဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ နီၣ်ဂံၢ်လွံၢ်နီၤ. ခီပညီန့ၣ် အမဲရကၤအဖီလာ် Russia, အမဲရကၤအဖီလာ် Russia, Russia အဖီလာ်န့ၣ် France နီၤ, French, French အဖီလာ်န့ၣ် ကမ့ၢ်ဝဲဒၣ် South Korea န့ၣ်လီၤ. တၢ်သူၣ်ဆူၣ်သးဂဲၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်စးထီၣ်ဝဲဒၣ်ဖဲလၢအပူၤကွံာ် အဝဲဒၣ်ဆါန့ၢ်ဝဲဒၣ်နီၤ အၢၣ်လီၤလီၤအသးလၢ ပိာ်လဲပှ့ၤ ပိာ်လဲဃ့ပှ့ၤဝဲဒၣ် South Korea တၢ်စုတၢ်ကဝဲၤန့ၣ်လီၤ. လီၤလၢဝဲဒၣ်စ့န့ၣ်နီၤ 1.500,000 မ့ၢ်နီၤ, ခီပညီ 105,000, တစှၤန့ၢ်ဒံးဝဲဒၣ် 105,000 US dollar ဘၣ်နီၤ, အဝဲ million နီၤ, တမ့ၢ်လၢ 105,000 ယိၣ်ဘၣ်, အကကွဲၢ် 105,000 လၢ US dollar န့ၣ် ပိာ်လဲန့ၣ် ပှ့ၤဝဲဒၣ်တၢ်စုတၢ်ကဝဲၤလၢအၢၣ်လီၤ မၤတၢ်အၢၣ်လီၤလၢကပှ့ၤဝဲဒၣ် တၢ်စုကဝဲၤလၢ အဝဲဒၣ် South Korea အိၣ်န့ၣ်လီၤ. အဃိန့ၣ် South Korea တၢ်ဂ့ၤလံနီၤ, ခီပညီဆၢကတီၢ်ဘၣ်လံ, ပတ့ဆါမ့ၢ်ဂ့ၤ, technology လၢအပီၣ်ထီၣ်သီသ့ၣ်တဖၣ်န့ၣ်နီၤ, လၢပဒီသဒၢပကစၢ်ထံကီၢ်မ့ၢ်ဂ့ၤ, ပဒုၣ်ပဒါအိၣ်ဝးတရူးဘၣ်မ့ၢ်ဂ့ၤ, ဒီးဒ်န့ၣ်အသိးန့ၣ်နီၤ အဝဲဒၣ် Australia မ့ၢ်ဂ့ၤ, Norway မ့ၢ်ဂ့ၤနီၤ, ကလဲၤမၤသကိးတၢ်ဒီးအီၤနီၤ, ဘၣ်ဃးလၢတၢ်တ့ဆါတၢ်စုတၢ်ကဝဲၤနီၤ, ကလဲၤပှ့ၤစၢၤအီၤ ကလဲၤမၤစၢၤအီၤ, ဒ်သိးလၢဆူမဲာ်ညါအဝဲသ့ၣ်န့ၣ် ကဒီသဒၢအသးလၢဒုၣ်အဒါလၢအိၣ်ဝဲဒၣ်မုၢ်ထီၣ် Asia တခီပၤန့ၣ်လီၤ. အဝဲန့ၣ်န့ၣ်တၢ်ကစီၣ်အသီတခါနီၤ. အဃိန့ၣ် နမ့ၢ်ကွၢ်ဒီးအကီၢ်ဒ်တဒိၣ်ပသ့ဘၣ်, South Korea န့ၣ် ပံတနံလီၤနီၤ, ပံတနံလီၤနီၤ, အဝဲဒၣ် လဲၤထိၣ်သးလၢပှၤတ့ဆါတၢ်စုတၢ်ကဝဲၤလၢ ဒ်သိးအမဲရကၤမ့ၢ်ဂ့ၤ, Russia မ့ၢ်ဂ့ၤ, French မ့ၢ်ဂ့ၤ တဘၣ်ဘၣ်, ကီၢ်ဒိၣ်နီၤ ကီၢ်ဒိၣ်ထီမးနီၤ, ဘၣ်ဆၣ်သနာ်က့န့ၣ် ကမၤဝဲဒၣ်တုၤလၢအိၣ်လၢနီၣ်ဂံၢ်လွံၢ်နီၤ, ကအိၣ်ဝဲဒၣ်ဖဲ France အဖီလာ်န့ၣ်လီၤ. နာ်က့ဒီး ပဆိကမိၣ်ဆံးတသ့ဘၣ်, အတၢ်ကူၣ်ဘၣ်ကူၣ်သ့ဂ့ၤရၤမးက့လီၤနီၤ, တၢ်လၢ South Korea န့ၣ် အကီၢ်ခိၣ်ထီသီခံဂၤန့ၣ် အသူၣ်ဆူၣ်သးဆူၣ်မး, ဒီးတၢ်လၢအမဲရကၤန့ၣ်နီၤ 100 မျးကယၤန့ၣ် အဝဲသ့ၣ်န့ၣ် တ့ဆါဝဲဒၣ် တၢ်စုတၢ်ကဝဲၤန့ၣ် 39 မျးကယၤနီၤ. ဒီးတၢ်လၢ Russia န့ၣ် 100 မျးကယၤန့ၣ် တ့ဆါဝဲဒၣ်တၢ်စုတၢ်ကဝဲၤန့ၣ် 19 မျးကယၤ, ဒီးလၢ French နီၤ France န့ၣ် 100 မျးကယၤန့ၣ် တ့ဆါဝဲဒၣ်တၢ်စုတၢ်ကဝဲၤန့ၣ် 11 မျးကယၤနီၤ. မ့ၢ်လၢတရူးန့ၣ်နီၤ 100 မျးကယၤန့ၣ် တ့ဆါဝဲဒၣ်တၢ်စုတၢ်ကဝဲၤန့ၣ် 4.6 မျးကယၤန့ၣ်လီၤ. အဝဲန့ၣ်ဖဲတၢ် update သးဖဲ 2022 အနံၣ်အံၤလီၤနီၤ. အဃိသတးန့ၣ်ဒီး အမဲရကၤဒ်ဒီး 39 မျးကယၤညါနီၤ, မၤကဒီး 10 စးလီၤ 19, 39, 40, 50, မၤကဒီး 11 မျးကယၤဒုး အဝဲန့ၣ်ဒုး ကီၢ်အမဲရကၤဘ့ၣ်န့ၣ် ကအိၣ်ထဲက cover လီၤအသးလီၤထဲလၢအဝဲတၢ်စုတၢ်ကဝဲၤလီၤနီၤ. တၢ်နကွၢ်မီၢ်တ့ဆါန့ၢ်ပှၤဂၤမးတကးဘၣ် အကစၢ်ကီၢ်မးဒီး ပှၤတဲဝဲ Walmart ပှၤဆါကျိမ့ၢ်မ့ၢ်မ့ၢ် ယသ့ၣ်ညါဘၣ်နီၤ. ဒီပုၢ်ဝဲၢ်အိၣ်လၢအမဲရကၤကျါန့ၣ် မ့ၢ်အမ့ၢ်ယမ့မ့ၢ်ဝဲပအိၣ် Canada Walmart ဒုး နလဲၤဃုကျိတဘၣ်ဘၣ်နီၤ, ကျိအအ့မးနဃုတဘၣ်ဘၣ် လိၣ်တဲလၢကျိကစၢ်ဘၣ်. မ့မ့ၢ်လၢအမဲရကၤန့ၣ် ယတဲဒၣ်ကစီၣ်မဟါတခါ ပှၤခးသံလိာ်သးဖဲ Walmart န့ၣ် အဝဲ ဝဲဒၣ်ပှၤတဂၤဟဲကွဲးန့ၢ်ယၤ comment မ့ၢ် ပဆိကမိၣ်ကအိၣ်လၢအမဲရကၤ ကသ့ၣ်ညါဝဲသ့နီၤ, တဲဝဲဒၣ် Walmart န့ၣ် တဲဝဲဒၣ် ပှၤဆါကျိမးအိၣ်ဒ်န့ၣ် ကနၣ်ဃီဒီးလီၤပျံၤလီၤဖုးနီၤ, ဒီးပှၤဆါကျိအိၣ်ကဲကဲန့ၣ်တညီဘၣ်နီၤ. အဃိန့ၣ်န့ၣ် ဆါန့ၢ်ပှၤဂၤမးတကးဘၣ်, ဆါကစၢ်ထံဖိကီၢ်ဖိမးန့ၣ် ဆါတညါလၢ supermarket လီၤဒုး ဖုသလၣ်နီၤ. အဃိန့ၣ်န့ၣ် ပှၤကညီဒုးသံဝဲဒၣ် free free လီၤနီၤ. အမဲရကၤ မၤထီၣ်အသးနီၤ. နာ်က့ဒီးဒ်လဲၣ်ဒ်လဲၣ် တၢ်ဟဲနုာ်ကျဲတၢ်တဘိန့ၣ်လီၤနီၤ. အန့ၣ်ခီဒီး South Korea ဒီးတဲဝဲဒၣ်ကလူၤထီၣ်ဝဲဒၣ်လၢ top four ညါနီၤ, လွံၢ်ပတီၢ်ပတီၢ်ညါလၢဟီၣ်ခိၣ်ချၢန့ၣ် ကမၤဝဲဒၣ်, ဒီးပကကွၢ်ဒီးဆူမဲာ်ညါမ့ၢ်အပတီၢ်ကတုၤဝဲဒၣ်ဖဲလဲၣ်န့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ် ပကလဲၤဝဲဒၣ်ဆူခဲခဲအံၤန့ၣ် ဒီပုၢ်ဝဲၢ် Russia န့ၣ် အဝဲပာ်ဖျါထီၣ်ဝဲဒၣ် တနံၤညါ celebrate နီၤ, မၤဝဲဒၣ် celebration မ့ၢ်နီၤ, တၢ်သူၣ်ခုသးခုမၤလၤကပီၤဝဲဒၣ်နီၤ, အချံ ချံနီၤကဘီ ချံကဘီလၢအခူၣ်ဝဲဒၣ်ယံၤကဲ, ချံကဘီလၢအထဲသဲၣ်ဖးဝဲဒၣ်ယံၤကဲနီၤ, အဝဲဒၣ်န့ၣ်ချံဒ်အံၤန့ၣ် ပှၤတၢ်တအိၣ်နီတဂၤဘၣ် တဲဝဲဒၣ်ဒ်န့ၣ် မ့ၢ်နီၤ, အဝဲဒၣ် Russia လီၤနီၤ, Russia န့ၣ် အိၣ်အဆိကတၢၢ်လီၤ, ဒီးချံထဲယံၤကဲန့ၣ် ကီၢ်ဂၤတအိၣ်ဘၣ် ဝဲဒၣ်အိၣ်လၢ Russia လီၤနီၤ, ဒီး Russia န့ၣ် ရစံၣ် မၤဝဲဒၣ်န့ၣ် ထီၣ်ဘးနံၣ်ဒီဆံလံမ့ၢ်တဲန့ၣ်နီၤ, အဝဲအိၣ်တၢ် ခီပညီတနံၣ်ဒီးမၤဂ့ၤထီၣ်ဝဲ တနံၣ်ဒီးမၤဂ့ၤထီၣ်ဝဲ, ဘၣ်မနုၤဃိလၢ Russia ကီၢ်ဒီး အဝဲသ့ၣ်အိၣ်ကီးလၢ snow ကျါတၢ်ကျါနီၤ, အဝဲဟီဒုးပၢဘၣ်ဝဲဒၣ်လၢပီၣ်လဲၣ်လၢ Arctic လၢန့ၣ်ခီပၤန့ၣ်ဧါ, ဘၣ်မနုၤဃိလဲၣ် အဝဲဒၣ်လၢ Arctic တခီပၤန့ၣ် အအိၣ်ဝဲဒၣ်ဒီးအသုးလီၢ်ခၢၣ်သး တၢ်လၢ Russia န့ၣ် အခိၣ်နူာ်ဂ့ၤမးနီၤ, အဝဲဖျဲးမး ဖျဲးစ့ၢ်ကီးနီၤ, ယမ့ၢ်ပတြဲၤဒီး ပကနၣ်ဝဲတနီၤနီၤ ကနၣ်ဝဲတမုာ်ဒီးဘၣ်ဒီး နာ်က့တၢ်မ့ၢ်ဒီးန့ၣ် ဘၣ်တူၢ်လိာ်လီၤနီၤ, ဒီးအမ့ၢ်ကစီဒီး အဝဲထုးထီၣ်ဝဲဒၣ် အချံတခါအံၤန့ၣ်နီၤ, အဝဲဒၣ် အတၢ်ပညိၣ်ဃီန့ၣ် လၢစံးဘှါယ့တခီပၤလီၤ. ဘၣ်မနုၤဃိလဲၣ် ပသ့ၣ်ညါလီၤ Russia န့ၣ် ဆါသိဆါဂဲၤ ဆါမနုၤ ဆါ energy သ့ၣ်တဖၣ်န့ၣ်မ့ၢ်နီၤ, ဒီးအချံတဘ့ၣ်န့ၣ်နီၤ တ့ထီၣ်ဝဲန့ၣ် ချံတဘ့ၣ်အံၤန့ၣ် ကိးဝဲဒၣ်မံၤလၢမတၤဒုဒီးလဲၣ် Yakuti နီၤ, မဟါတနံၤန့ၣ် ပျးထီၣ်ဝဲဒၣ်ခံဘ့ၣ်ညါအချံန့ၣ်နီၤ, Yakuti နီၤ, ဘျီဒီးကအိၣ်တဘ့ၣ်န့ၣ် Ural နီၤ တဲဝဲဒၣ်, အထဲဝဲဒၣ် snow န့ၣ် အတီၢ်န့ၣ်တုၤလၢသၢမ့းညါနီၤ, သၢမ့းညါန့ၣ် ဖးတီၢ်ညါနီၤ, သၢမ့းန့ၣ် ဖးတီၢ်ညါ အဝဲဒၣ်ခူၣ်ဝဲဒၣ် snow န့ၣ် ကလဲၤဃီၤဝဲဒၣ်ဆူ အဝဲဒၣ်ပီၣ်လဲၣ် Arctic ဒီးကဟးဃုဝဲဒၣ် customer လၢကတီဆါန့ၢ်ဝဲ သိသ့ၣ်တဖၣ်လီၤလီၤဆီဆီဒီးဝဲဒၣ်တၢ်ဂၢၢ်ခါန့ၣ်မ့ၢ်နီၤ. ဘၣ်မနုၤအဃိလဲၣ် ချံတဘ့ၣ်န့ၣ် ကလဲၤလၢတၢ်မဲာ်ညါ ကလဲၤခူၣ်ဝဲဒၣ်ယံၤကဲ, ဒီးချံလၢအတီဝံစိာ်တီဆှၢသ့ၣ်တဖၣ်န့ၣ် ကပိာ်ထီၣ်ဝဲဒၣ်အခံ, ဒီးအဝဲဒၣ် ဒီးပိာ်ထီၣ်ဝဲဒၣ်အခံ ဒီးအဝဲဒၣ်ကလဲၤဝဲဒၣ်ဆူ ပိာ်ထီၣ်ဝဲဒၣ်ချံမုၢ်ကတဘ့ၣ်န့ၣ်အခံန့ၣ်မ့ၢ်နီၤ, ချံလၢအခူၣ်ဝဲဒၣ်ယံၤကဲတဘ့ၣ်န့ၣ်အခံန့ၣ်လီၤ. ဒီးမၤသးဒ်န့ၣ်ဒီး ဆူမဲာ်ညါန့ၣ် ကမၤထီထီၣ်ဝဲပတီၢ်ထီဒံးနီၤ, ကမၤဝဲဒၣ်တုၤလၢအတၢ်ခူၣ်ဝဲဒၣ် snow န့ၣ် တုၤလၢလွံၢ်မံးယဲၢ်မံးနီၤ. အဃိန့ၣ် တၢ်လၢပီၣ်လဲၣ် Arctic ယံၤကဲန့ၣ် တမ့ၢ်တၢ်ဂ့ၤဘၣ်နီၤ. အဃိန့ၣ် ချံလၢကခူၣ်ဝဲဒၣ် snow န့ၣ် ကဘၣ်မ့ၢ်ချံလၢဂံၢ်ဆူၣ်ယဲၢ်နီၤ. ဒီးချံလၢအပာ်ဖျါထီၣ်ဝဲဒၣ်ခံဘ့ၣ်အံၤန့ၣ် တဲဝဲဒၣ် သူဝဲဒၣ် nuclear energy နီၤ, တမ့ၢ်သူရ့ၣ်နီၣ်သိဘၣ်, သူ diesel တမ့ၢ်ဘၣ်နီၤ, သူဝဲဒၣ် nuclear energy နီၤ. Nuclear energy န့ၣ် နဖုနုာ်လီၤဝဲဒၣ် power တဘျီန့ၣ် နသူန့ၢ်ဝဲဒၣ်နွံနံၣ်တဲဝဲဒၣ်နီၤ. ဒီးတၢ်လၢပှၤသူဝဲဒၣ် nuclear power န့ၣ် အဆူၣ်, ဘၣ်ဆၣ်သနာ်က့ဒီး အလၢာ်အါနီၤ, ချံကဲထီၣ်တဘ့ၣ်ဘ့ၣ်န့ၣ် အတၢ်လၢာ်နာ်က့န့ၣ် တစှၤဘၣ်နီၤ တဲဝဲဒၣ်. ဒီးမ့ၢ်ကဲထီၣ်သးလၢ accident တမံၤမံၤနာ်က့န့ၣ် လီၤပျံၤဒိၣ်န့ၢ်ဒံးချံယိယိဒံး ဘၣ်မနုၤဃိလဲၣ် nuclear အိၣ်လၢအပူၤမ့ၢ်နီၤ, nuclear အဝဲအသဟီၣ်အိၣ်လၢအကိာ်ပူၤအဃိန့ၣ်နီၤ, နာ်က့ဒီးတဲဝဲဒၣ်နသူ nuclear မးန့ၣ် အဂံၢ်ဆူၣ်လီၤ ဒီးပှၤမၤတၢ်ယဲန့ၣ် တမ့ၢ်ထဲ Russia ဘၣ်, ခဲကဲန့ၣ် တရူးပိာ်ထီၣ်အခံလံနီၤ, တဲဝဲဒၣ်တရူးန့ၣ်ကစးထီၣ်တ့ထီၣ်ဝဲဒၣ်ချံကဘီတခါန့ၣ်လီၤ. အမဲရကၤဒီးမံခ့ဘၣ်ဖၢလီၤနီၤ, တဲပှၤမ့ၢ်တဲတဲဘၣ်သးလဲၤတဲဘၣ်ဘျးဒီးအမဲရကၤကဲကဲ, မ့ၢ်အမဲရကၤဒီးမံခ့ဘၣ်ဖၢလီၤ ဒ်သိးပတဲန့ၣ်နီၤ, ဒီးအဝဲဒၣ် ပကတဲလဲၣ် အဝဲကဘၣ်ဆိကမိၣ်အံၤနီၤ, နကလူၤထီၣ်ဝဲဒၣ် Russia ခံခဲကဲအံၤန့ၣ် အဝဲကထံၣ်ထးနံၣ်ဒီဆံညါ နကတ့ထီၣ်ဝဲဒၣ်တၢ်တခါခါအံၤနီၤ. အဃိန့ၣ်န့ၣ် လၢ Russia အကီၢ်နီၤ ဘျီဒုလၢအတၢ်လီၢ်လၢပကိးဝဲဒၣ်ပီၣ်လဲၣ်လၢ Arctic တခီပၤန့ၣ် အဝဲအိၣ်ဝဲဒၣ်ဒီး အသုးတၢ်လီၢ်လၢပကိးလၢ Alexandra သုးကီၢ်ဝဲဒၣ်တၢ်ဂီၤပူၤခါအံၤကဖျါဝဲဒၣ်နီၤ အပိၢ်စၢ်မၤသးကဲအံၤ, အအံၤန့ၣ် အိၣ်ပာ်လၢ Soviet အစိၤလံနီၤ, ဘၣ်ဆၣ်သနာ်က့တၢ်သူအီၤသ့ဝဲဒၣ်ယံၤကဲလဲၣ်လဲၣ်လၢနပၤနီၤ, ဘၣ်ဆၣ်သနာ်က့ဒီးခဲကဲန့ၣ် ပသ့ၣ်ညါလီၤဒီပုၢ်ဝဲၢ် ဆၢကတီၢ်ခဲကဲန့ၣ် အဝဲ တၢ်ဆၢကတီၢ်ဆီတလဲနီၤ အဝဲယံၤကဲပှံၢ် ယံၤကဲတၢ်လီၢ်သ့ၣ်တဖၣ်န့ၣ် အဝဲကလီၤစှၤက့ၤဝဲဒၣ်ဒီး ပှံၢ်လီၤပှံၢ်လီၤ ယံၤကဲဘိလီၤဘိလီၤမ့ၢ်နီၤ, ကကဲထီၣ်က့ၤဝဲဒၣ်ထံ ကကဲထီၣ်က့ၤဝဲဒၣ်ဟီၣ်ခိၣ်မဲာ်ဖံးခိၣ်နီၤ. အဃိန့ၣ် အဝဲတစူးကွံာ်ဝဲဒၣ်အတၢ်လီၢ်တခါအံၤဘၣ်နီၤ, သုးတၢ်လီၢ်တခါအံၤ က့ၤဂုာ်ကျဲးစၢးက့ၤဆီလီၤသုး ဂုာ်ကျဲးစၢးက့ၤမၤမူထီၣ်က့ၤဝဲ renovate ထီၣ်က့ၤဝဲလၢဆူမဲာ်ညါနီၤ. အဃိန့ၣ် အဝဲဟးဆီလီၤခီၣ်ဒ်ယံာ်မးနီၤ, ဘၣ်ဆိကမိၣ်တၢ်လီၢ်လၢနပၤန့ၣ် ဘူးစ့ၢ်ကီးဝဲဒၣ်ဒီး NATO နီၤ. အဃိသတးန့ၣ်ဒီး အဝဲနၤ တဘၣ်မံခ့ယၤတဘၣ်မံခ့ဘၣ်မ့ၢ်နီၤ, ဒီးအဝဲနီၢ်ကီၢ်ဒုလၢအချံလၢအတ့ထီၣ်က့ၤယံၤကဲ ချံခိၣ်ယံၤကဲတခါန့ၣ် အတၢ်ပညိၣ်ဝဲန့ၣ် ဒ်သိးပတဲနီၤ မ့ၢ်ဝဲဒၣ်လၢကမၤအီၣ်ဝဲဒၣ်စံးဘှီယံၤ ကဟးတီဆါဝဲဒၣ်သိလီၤလၢအပူၤကွံာ်န့ၣ် ကဘၣ်လဲၤပာ်သရံးဝဲဒၣ်ဆူကီၢ်ယူရိး တတီၤတတီၤကလဲၤဆူဝဲဒၣ် customer အတၢ်ကီၢ်တဘ့ၣ်တဘ့ၣ်အဂီၢ်န့ၣ်မ့ၢ် အဝဲတၢ် take ထါလၢအလါလါမ့ၢ်နီၤ, ကဘီတရၢန့ၣ်လဲၤတၢ်အဃိန့ၣ် ခဲခဲန့ၣ်နီၤ အဝဲစးထီၣ်သူဝဲဒၣ်ချံတခါအံၤ ဘျီန့ၣ် ချံလၢအပိာ်ထီၣ်ခံကဟးဆါတၢ်တရၢန့ၣ် တဲဝဲဒၣ် ခီပညီအကစံးဘၣ်ဝဲဒၣ်တၢ်ဆၢကတီၢ်န့ၣ် အသီတဆံဘျဲၣ်ညါနီၤ, အဝဲဒၣ် အမ့ၢ်သူဝဲဒၣ်ချံတခါအံၤဒီး ကစံၣ်ဝဲဒၣ်လၢ Arctic ပီၣ်လဲၣ်န့ၣ်နီၤ, ကလဲၤကီၢ်တတီၤတီၤန့ၣ် ကတံာ်တာ်လီၤ 15 သီ 16 သီ ကန့ၣ်လီၤမ့ၢ်နီၤ, ခီပညီ ကစံးဘၣ်ဝဲဒၣ်တၢ်ဆၢကတီၢ်ဖးရၤဒီး ကစံးဘၣ်ဝဲဒၣ်က့ ဖးရၤစ့ၢ်ကီးန့ၣ်လီၤ. နကွၢ်စၢ်ကွၢ်တမ့ၢ်တၢ်ဂ့ၤနီၤ အဝဲဒၣ်ယံၤကဲလဲၣ်လဲၣ်ဒီးနီၤ လၢနပၤန့ၣ် တထံၣ်မုၢ်တထံၣ်လါဘၣ်နီၤ နာ်က့န့ၣ် တမံခ့ဘၣ်ဒၣ်လၢ Russia န့ၣ် အဝဲ အတၢ်အိၣ်ပာ်လံဖးယံာ်လံ နာ်က့န့ၣ် မၤသီထီၣ်ဝဲလၢအသီကွ့ၢ်ကွ့ၢ် ဒီးအတမံခ့ဘၣ်နီၤ အိၣ်လံန့ၣ်တ့ထီၣ်လၢအသီဒံး အိၣ်ဒံးန့ၣ်တ့ထီၣ်လၢအသီဒံးနီၤ အဃိန့ၣ်န့ၣ် အမဲရကၤန့ၣ် မ့ၢ်စးထီၣ်မၤဝဲဒၣ်ခဲခဲအံၤဘၣ်ဖုးန့ၣ်မ့ၢ်နီၤ လၢ ချံခိၣ်ဝဲဒၣ်ယံၤကဲတခါအံၤန့ၣ် မ့ၢ်စးထီၣ်မၤဒီးကဘၣ်ထံၣ်ထါနံၣ်ဒီဆံညါလၢကလူၤဝဲဒၣ် Russia အခံကချုးအဂီၢ်န့ၣ်လီၤ. ဒီးဒ်သိးပတဲန့ၣ်လီၤ အဝဲဒၣ်ကလဲၤဆှၢဝဲဒၣ်သိနီၤ လၢ Asia ကလဲၤဆှၢဝဲဒၣ်သိဖဲလဲၣ်ဖဲလဲၣ်န့ၣ် အတၢ်ကလီၤစှၤဝဲဒၣ်တၢ်ဆၢကတီၢ်ကလဲၤဘၣ်ဝဲဒၣ် အနၣ်ရံၣ် sorry အသီတဆံသီတဆံဘျဲၣ်န့ၣ်လီၤ. အဃိန့ၣ် တၢ်ပညိၣ်အီၤန့ၣ် မ့ၢ်ဝဲဒၣ်စံးဘှဲယံာ်လီၤ ဒ်သိးပတဲန့ၣ်နီၤ ဖဲန့ၣ် ပျးဝဲဒၣ်ကျဲသ့ၣ်တဖၣ်နီၤ ဟးထီၣ်ဝဲဒၣ်ဖဲလဲၤဆူန့ၣ် 15သီဧါ ခီပညီန့ၣ် မ့ၢ်ထံၣ်တၢ်ကဝီၤကျီၤဝီၤကျီၤကျါ ကဲသီမ့ၢ်နီၤ နွံသီဃိးသီ 14သီ 15သီ လဲၤဆူ Asia လၢဖုခီၣ် လဲၤဆူဖုခီၣ် လဲၤဆူမဒုမတၤကျါနီၤ ကွဲးဝဲဒၣ်န့ၣ် အိၣ်15သီ 16သီ အဃိဒၣ်န့ၣ် အတၢ်စံးထီၣ်ဝဲဒၣ်တၢ်ဆၢကတီၢ်ဖးဒိၣ်ညါန့ၣ်လီၤ. အဝဲန့ၣ်န့ၣ် Russia အတၢ်ကူၣ်ဘၣ်ကူၣ်သ့အသီတခါ Russia န့ၣ် အဖျဲးက့ ဒ်သိးပတဲန့ၣ်နီၤ အဝဲ technology ဘၣ်န့ၣ် လဲၤဖျိဖးယံာ်နီၤ ဒ်သိးပတဲန့ၣ်လီၤ ချံခိၣ် ကဘီခိၣ်ယံၤကဲန့ၣ် ပှၤတၢ်တအိၣ်နီတဂၤဘၣ် Russia လီၤ အတၢ်အိၣ်ခဲခဲန့ၣ်ဒီး အတၢ်အိၣ်နာ်က့န့ၣ် တမံခ့ဘၣ်နီၤ မၤထီၣ်ဒံးဝဲလၢအသီသီကတ့ထီၣ်ဝဲပတီၢ်ထီထီၣ်ထီထီၣ်ဒံး ဒီးခဲခဲန့ၣ် တရူးပိာ်ထီၣ်ခံလံ တရူးကစးထီၣ်မၤဝဲဒၣ်လီၤ ချံခိၣ်ကဘီယူၤ ချံခိၣ်ကဘီယူၤလဲၤတဲကမၣ် ချံခိၣ်ယံၤကဲနီၤ အဃိန့ၣ် မ့မ့ၢ်လၢအမဲရကၤတမံခ့ဒံးလီၤ အဃိန့ၣ် ဘၣ်ကၠီၣ်ထီၣ်မဲာ်ကၠီၣ်ထီၣ်နါပာ်စၢၤဘၣ်လံနီၤ အဃိန့ၣ်န့ၣ် နကလူၤ Russia ခံချုးန့ၣ် ဘၣ်မၤမူနီၢ်တစဲးဖိနီၤ အဝဲအံၤန့ၣ် တၢ်ကစီၣ်တခါလၢပတဲဘၣ်န့ၣ်လိာ်သးနီၤ ယံၤကဲပှံၢ်လီၤ တၢ်လီၢ်လၢယံၤကဲအိၣ်အလီၢ်တီၢ်အလီၢ်ခဲခဲန့ၣ် ယံၤကဲလီၤစှၤဖးဒိၣ်ညါနီၤ ဒီပုၢ်ဝဲၢ်နီၤ ဟီၣ်ခိၣ်မဲာ်ဖံးခိၣ် ဟီၣ်ခိၣ်မဲာ်ဖံးခိၣ်လၢပီၣ်လဲၣ်မဲာ်ဖံးခိၣ်န့ၣ် rise မ့ၢ်နီၤ အဝဲဒၣ် ထီထီၣ် အဃိန့ၣ် ထံကီၢ်သ့ၣ်ဒီး အအိၣ်ဘူးဘူးဝဲဒၣ်ဒီးပီၣ်လဲၣ်မဲာ်ဖံးခိၣ်တရၢန့ၣ် ခီဖျိသးလၢယံၤကဲပှံၢ်လီၤဒီးယံၤကဲန့ၣ် ထံအါထီၣ်အဃိန့ၣ် အဝဲဒၣ်ထံမဲာ်ဖံးခိၣ် ထီထီၣ်အဖီခိၣ်န့ၣ်နီၤ ထံကီၢ်တနီၤနီၤန့ၣ် လီၤဘျၢဝဲဒၣ်လၢထံဖီလာ် ဒီးထံကီၢ်တနီၤနီၤန့ၣ် တယံာ်ဘၣ်န့ၣ်ကလီၤဘျၢ ဒ်သိးလၢယအိၣ် Canada Vancouver အံၤန့ၣ်နီၤ ယအိၣ် Canada Vancouver တၢ်လီၢ်အံၤန့ၣ် ဆ့ၣ်ပာ်ဝဲဒၣ်လၢဆူမဲာ်ညါ2050ဘျဲၣ်နီၤ 2056 န့ၣ် တအါနံၣ်လၢၤဘၣ် 20-30လီၤနီၤ အကအိၣ်လၢထံဖီလာ်ယ့ၣ်လီၤနီၤ အဃိန့ၣ်န့ၣ် တၢ်လီၢ်ဒုးပှ့ၤဒိၣ်သံနီၤ အဃိန့ၣ် အိၣ်ဂ့ၤတၢ်ဝဲလၢထံဖီလာ်ဆူဘၣ်န့ၣ်နီၤ မ့ၢ်အိၣ်လၢထံဖီလာ်လီၤ ယဆိကမိၣ်ဒီး$1န့ၣ် ပှၤတလဲၤပှ့ၤဒၣ်လၢၤဘၣ် မ့ၢ်ခဲခဲန့ၣ် နဟံၣ်ဖးညါန့ၣ် အပှ့ၤလီၤဘီလီၤမုၢ်နီၤ Vancouver ဒီထီန့ၣ် လဲၤဃီၤလၢတပၤန့ၣ် လၢဝ့ၢ်ပူၤန့ၣ်နီၤ လၢ Vancouver ပီၣ်လဲၣ်ခိၣ်ခိၣ်န့ၣ် ဆူမဲာ်ညါထံၣ်ဝဲဒၣ်ခံဆံ ဒီးတၢ်တခါန့ၣ် အကဲကဲထီၣ်သးလၢ natural လီၤ ဒီပုၢ်ဝဲၢ် အကဲသးလၢ natural အဃိန့ၣ် နမ့ၢ်တဲလၢကဲထီၣ်သးတသံဘၣ် တမ့ၢ်ဘၣ် ဘၣ်မနုၤအဃိလဲၣ် တၢ်ပှၤစဲအ့ၣ်ဖိထိၣ်ကွၢ်ဒွးကွၢ်ဝဲဒၣ်လံနီၤ ခီဖျိယကဲထံပှံၢ်န့ၣ် ဟီၣ်ခိၣ်ဝဲထံမဲာ်ဖံးခိၣ်န့ၣ် ထီၣ်ထီၣ်ထီၣ်နီၤ ပှၤအိၣ်လၢပီၣ်လဲၣ်မဲာ်ဖံးခိၣ် လိၤလိၤဒီး အဝဲဃူဃူတရၢန့ၣ် ဆူမဲာ်ညါန့ၣ် အိၣ်လၢထံဖီလာ်လီၤ လၢ်လၢ်အိၣ် လီၤဒီးတၢ်လီၢ်တနီၤနီၤန့ၣ် ခီဖျိသးလၢ climate change န့ၣ်နီၤ အဝဲဒၣ် ပတဲလဲၣ် နကွၢ် Indonesia ခဲခဲန့ၣ် အဝဲဟီၣ်ခိၣ်ဃိးနီၤ ဟီၣ်ခိၣ်ဃိးပှၤသံ200ဘျဲၣ် ပှၤဘၣ်ဒိဒိၣ်ဒိၣ်ထၢ ပှၤလီၤမၢ်အိၣ်ဒံး အန့ၣ်တၢ်သ့ၣ်တဖၣ်န့ၣ် climate change ခဲလၢာ်လီၤနီၤ အဝဲမူခိၣ်စူၤတဘၣ်လါ အဝဲဒၣ် snow လီၤတဘၣ်လါ တၢ်ကိၢ်တဘၣ်လါလၢၤဘၣ် ခဲခဲန့ၣ် တၢ်ခဲလၢာ်န့ၣ် ဆီတလဲခီဖျိသးလၢ environment ဘၣ်ဒိဝဲဒၣ်န့ၣ်လီၤ. တဲတဲတၢ်ကစီၣ်ခါဒီးလဲၤဖျိက့ၤလၢ environment နီၤ နကကွၢ်ဝဲဒၣ် comment က့ၤ Yes, say everywhere in America မ့ၢ်အီၤ ပှၤဆါကျိလၢ America န့ၣ် တၢ်လီၢ်ကိးပူၤဒဲးလီၤ လၢကသံၣ်ဆဲးမး ပှၤဆါကျိအိၣ်က့ၤဧါ Yes, America say say girl in store လီၤပျံၤလီၤဖုး မတၤတကိၣ်ညါလဲၤအိၣ်ဘၣ် America ဘၣ် ဒ်သိးယၤဒ်အိၣ်ဘၣ်လၢ America ပှၤသံဝဲသံဆူလၢပှၤမဲာ်ညါ ပှၤတသံဝဲယကခးနါစိၤထီၣ်ကဒီး ယသးတပီၢ်ဂ့ၤအါဘၣ်နီၤ အဃိသတးန့ၣ်နီၤ ဒီပုၢ်ဝဲၢ် တဲလိာ်ကွဲတၢ်လီၤနီၤ မၤကြီဝဲတၢ်က့ဘၣ် သးပှၢ်လံဘၣ်ထံးသးထံးသး အဝဲအံၤကဘီလၢ Russia နီၤ Russia နဲၣ်ပၠးန့ၢ်ပှၤနီၤ အဃိန့ၣ်န့ၣ် ပာ်သူၣ်ပာ်သးတစဲး ဒီပုၢ်ဝဲၢ် Russia န့ၣ် တမံခ့ဘၣ်နီၤ အဝဲဒၣ်ပတအဲၣ်ဒိးလၢ Russia ပၢဝဲဘၣ်ခါဆူမဲာ်ညါန့ၣ်နီၤ နာ်က့ဒီး America န့ၣ် မံခ့အါတဂ့ၤ အဝဲကၠီၣ်မဲာ်ကၠီၣ်နါဂီၤစဲးဖိ အဝဲဒၣ် Russia လဲၤဖျိဖးယံာ်လံ အချံန့ၣ် တ့ထီၣ်ဝဲဒၣ် အချံတခါတၢ်အိၣ်ဝဲဒၣ်တစှၤန့ၢ်အဘ့ၣ်တဆံဘၣ်နီၤ ချံခိၣ်ယံၤကဲန့ၣ်လီၤ တ့ထီၣ်ဝဲလၢအသီဒံး ဒ်သိးပတဲန့ၣ်နီၤ ကမၤတၢ်ဖးဒိၣ်နီၤ စံးဘှါယဲၢ် ကွၢ်သရၣ်တၢ် တၢ်အဝဲမ့ၢ်ပတဲဒီး super power လီၤမ့ၢ်နီၤ တၢ်လၢ Russia န့ၣ် ဘၣ်ဃးလၢအဝဲ ဘၣ်ဃးလၢတၢ်လိၣ်ဘၣ်ဝဲဒၣ် energy လၢသိသ့ၣ် ချါသ့ၣ် gas သ့ၣ်မနုၤသ့ၣ်န့ၣ် အကဲ super power လီၤမ့ၢ်နီၤ အဃိန့ၣ်ဒီး ဟီၣ်ခိၣ်ဒီတဖျၢၣ်လီၤဝဲ control လီၤ ဆါဝဲလီၤ မၤဝဲဒီးကဘၣ်မၤဝဲဒၣ်လီၤနီၤ အဃိန့ၣ် ယစံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲး လၢဒိကနၣ်တၢ်ကစီၣ်တစဲးတမှဲၤလၢတဟါညါအံၤ ပကထံၣ်လိာ်ကဒီးသးလၢတၢ်ကစီၣ်မ့ၢ် update သးလၢလီၢ်ခံခဲမုၢ်ဆ့ၣ်ခဲတဆ့ၣ်န့ၣ်လီၤ. ဆိၣ်ဂ့ၤချ့လီၤ တၢ်ဘျုးလီၤ.